ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤဒုး ပသးတ့လီၤဝဲဒၣ် တၢ်ကစီၣ်တကဲဖိန့ၣ်လီၤ. နီၢ်မဟါခီဒုး အဝဲတဲလီၤ တချုးတဒါလၢၤဘၣ် ဆိးက့ပၠးညါအဂွဲၢ်ပၠး တၢ်ကစီၣ်ဒုးအိၣ်မးနီၤ. တၢ်ကစီၣ်အီၤဒုးကမ့ၢ်ဒၣ်လၢ မဟါတနံၤအတၢ်ကစီၣ်အဂီၢ်လီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲလၢဆ့ထီၣ်န့ၢ်ဝဲဒၣ် ပယီၤတၢ်လီၢ်သီတတီၤ ဒီးဆ့အတၢ်ဂ့ၢ်ကီဒီးအ့ၣ်အ့ၣ် အိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢတဖုဒီးတဖုအဘၢၣ်စၢၤန့ၣ်လီၤ. အဝဲန့ၣ်တၢတခါ ဒီးဆူညါတခါန့ၣ် အူကြ့ၣ်ထးတၢ်ဒုး ဒီးဝီၤလ့ၣ်တၢ်ဒုး ဆိၣ်ဒိၣ်မး ဒီးအဝဲန့ၣ်န့ၣ် ပကတဲလၢ ဗျူဟာ ဝီၤလ့ၣ်ဗျူဟာမ့ၢ်နီၤ အကးက့တနီၤန့ၣ် သုးပာ်ဖှိၣ်သ့ၣ်တဖၣ်မၤန့ၢ်ဝဲဒၣ်လံ. အဝဲန့ၣ်တခါ ဒီးဆူညါတခါန့ၣ် အဝဲသုးက့လွံၢ်ပူၤ ပယီၤဟဲက့ၤဟ့ၣ်လီၤသး ဃုဂၤ ဒီးကျိခံခိၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ကစီၣ်အဂုၤအဂၤလၢအဝဲန့ၣ် TNLA MNDAA သ့ၣ်တဖၣ် တကးဘၣ် ဒီးအဝဲန့ၣ်န့ၣ် ဆူမဲာ်ညါတခါန့ၣ် အဝဲခဲအံၤန့ၣ် ပယီၤအစ့ဒၣ် စစ်ဆင်ရေး လီၤဝဲဒၣ် ဒီးထုးထီၣ်ဝဲဒၣ်အပှၤလၢအကတဲာ်ကတီၤဃာ်ဝဲဒၣ် ဒ်သိးပကတဲ reinforcement သ့ၣ်တဖၣ်န့ၣ် အဝဲသ့ၣ်တဖၣ်ပာ်ဃာ်ဝဲဒၣ် ပှၤသ့ၣ်တဖၣ်န့ၣ် ထုးထီၣ်သူလံဝဲဒၣ် အါအါဂီၢ်ဂီၢ်လံန့ၣ်လီၤန့ၣ် တၢ်လၢပအဲၣ်ဒိးတဲအီၤသ့ၣ်တဖၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ ခေတ်သစ် Media အပူၤ ဒီး People's Spring စ့ၢ်ကီးန့ၣ် ကွဲးထီၣ်ဝဲဒၣ်န့ၣ်လီၤ. ဖဲလါထီၣ်သၢသီမဟါကိၣ်န့ၣ် အဝဲ ပကတဲတၢ်လီၢ်လၢ ချင်းပြည်နယ် လၢအမ့ၢ်ဝဲဒၣ် ပကတဲလၢဘူးဒီးကလ့ ကလ့န့ၣ် အဝဲသုးပာ်ဖှိၣ်သ့ၣ်တဖၣ် ပကတဲ CNF ဒီး CNA သ့ၣ်တဖၣ်ပာ်ဖှိၣ်ထီၣ်လိာ်အသး ဒီးအဝဲလဲၤထီၣ်ဝဲဒၣ်ပယီၤတၢ်လီၢ်တတီၤ လၢတံတ့အကးက့န့ၣ်နီၤ လၢကလ့အကးက့ ဒီးအဝဲန့ၣ်န့ၣ် ပယီၤန့ၣ် တၢ်ဒုးတၢ်ယၤန့ၣ် တံာ်တာ်ဝဲဒၣ်လၢ ဒီလါဃၣ်ဃၣ် ဒီးပယီၤန့ၣ်သံဝဲဒၣ် ပကတဲသံဝဲဒၣ်ပှၤ30ဘျဲၣ် ဒီးအဝဲန့ၣ်န့ၣ် ပကတဲပှၤဖီၣ်န့ၢ်စ့ၢ်ကီးအီၤတနီၤ ဒီးမ့မ့ၢ်လၢတၢ်စုကဝဲၤခီဒုး ပှၤန့ၢ်ဘၣ်ဝဲဒၣ်အါအါဂီၢ်ဂီၢ်န့ၣ် အဝဲဆ့အပှၤဘၣ်မူဘၣ်ဒါတဲဖျါထီၣ်ဝဲဒၣ်လၢတၢ်ကစီၣ်အပူၤန့ၣ်လီၤ. ဒီး မ့မ့ၢ်လၢ ချင်းပြည်နယ် စ့ၢ်ကီးလၢတံတ့ မြို့နယ် စ့ၢ်ကီးန့ၣ် အဝဲပယီၤဝဲဒၣ်ထိဝဲဒၣ်သုးကျိၤန့ၣ် ထိဝဲဒၣ်ပှဲၤထီၣ်ဝဲဒၣ် တလါဘျဲၣ်ဃၣ်ဃၣ်လံ. ဒီးလၢတလါဘျဲၣ်ဃၣ်ဃၣ်န့ၣ် ဆ့သ့ၣ်တဖၣ်ဒုးဆၢအီၤ ဒီးပထံၣ်ဘၣ်လၢ တလါဃၣ်ဃၣ်န့ၣ် တိဝဲဒၣ်ဆူမဲာ်ညါန့ၣ် ကန့ၢ်ဒၣ်ဖဲ15မံလးလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးလၢတၢ်ဒုးတၢ်ယၤဒ်န့ၣ်အဃိသတးဒီး အဝဲတလါတီၢ်ပူၤန့ၣ် က့ၤဆိက့ၤဝဲဒၣ်စရီတတီၤသ့ၣ်တဖၣ်ခဲလၢာ်န့ၣ် ထံၣ်ဝဲဒၣ်လၢပယီၤအသုးသ့ၣ်တဖၣ်န့ၣ် သံဝဲဒၣ်ပှၤတစှၤန့ၣ်ဒ်ပှၤ50ဂၤ ဒီး အခီပညီသံဝဲဒၣ်တစှၤန့ၣ်ဒ်ပှၤ50ဂၤ ဒီးအစုကဝဲၤစ့ၢ်ကီးန့ၣ် ပှၤမၤန့ၢ်အီၤအါအါဂီၢ်ဂီၢ်န့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူမဲာ်ညါတခါ တၢ်လၢပှၤကလုာ်ကဒဲကဒဲခးလိာ်အသးန့ၣ် ပတဲတလီၢ်လီၢ်လီၤ တမ့ၢ်ထဲပှၤကညီဖိဘၣ်. ဒီးဆ့နာ်က့ဒီး အိၣ်ပှၤဖုအါ ပှၤကရၢအါ နီၢ်နီၢ်န့ၣ် နမ့ၢ်ကွၢ်လၢ ဆ့ပှၤကလုာ်အလူမျိုးစု လူနည်းစု လူ ခီပညီပကတဲ ethnic minority majority န့ၣ် ကီၢ်ပယီၤပူၤန့ၣ် ပှၤအါကတၢၢ်န့ၣ် ဆ့လီၤ. အဝဲန့ၣ်န့ၣ် ထံဆ့အကလုာ်န့ၣ် အိၣ်ဝဲဒၣ် မ့ၢ်စူၤမံၤအမ့ၢ် တၢ်မနုၤလဲၣ်ဒီဒူၣ်ကိးတဘၣ်ဘၣ်. နာ်က့န့ၣ် တၢ်ကစီၣ်ပာ်ဖျါဝဲန့ၣ် ပှၤအိၣ်ဝဲဒၣ်ပှၤ52မျိုးနွယ်စုမး လၢအပူၤကွံာ်မဟါကိၣ်န့ၣ် ပှၤဃုသ့ၣ်ညါလၢ အဝဲတမျိုးနွယ်စုန့ၣ် အိၣ်တ့ၢ်ဒၣ်ထဲပှၤတဂၤလီၤ. ခါဆူမဲာ်ညါန့ၣ် ကလီၤဘျၢလီၤန့ၣ် အဝဲ တၢ်ပာ်ဖျါဝဲန့ၣ်အိၣ် ဒီးခဲအံၤန့ၣ်ဟီန့ၣ်န့ၣ် ပထံၣ်ဘၣ်လၢအဝဲပာ်ဖှိၣ်လိာ်အသးဒီး မရၣ်သ့ၣ်တဖၣ်န့ၣ် ပာ်ဖှိၣ်လိာ်အသးဒီး အဝဲန့ၣ် AA သ့ၣ်တဖၣ်န့ၣ် အဝဲနုာ်လီၤဒုးဝဲဒၣ် တမ့ၢ်တၢ်အိၣ်သးအီၤဒုးဒ်လဲၣ်ဒုးပတသ့ၣ်ညါဘၣ်. ထံရူၢ်ကီၢ်သဲးအတၢ်ဂ့ၢ်ကီ အတၢ်ဘၣ်ဂုာ်ဝံၤဒုးဒ်လဲၣ်ဒုးပတသ့ၣ်ညါဘၣ်. နာ်ဝဲဒၣ်အဝဲထိဝဲဒၣ်သုးကျိၤန့ၣ် အဝဲဘူးထီၣ်လၢ အဝဲပကတဲလၢ CNA CNF အဝဲန့ၣ် ဌာနချုပ် မ့ၢ်နီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဃ့ကညးက့ၤဝဲဒၣ် AA လၢ ခ ခီပညီကဘၣ်ပတုာ်ကွံာ်ဝဲဒၣ် တၢ်ထူဝဲဒၣ်သုးကျိၤဝဲန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဖဲလၢအဝဲန့ၣ်န့ၣ် ပယီၤသ့ၣ်တဖၣ်န့ၣ် ခဲအံၤန့ၣ် အယူၤစဲး လၢမြောက်ပိုင်း လၢပကတဲလၢ TNLA ဒီး KIA အိၣ်တၢ်အလီၢ်အကျဲ ဒီးအဝဲသ့ၣ်တဖၣ်န့ၣ် ထူဝဲဒၣ်သုးကျိၤလၢန့ၣ် ကလးကထိကလး အဆၢကတီၢ်န့ၣ် ပထံၣ်ဘၣ်လၢ ဆ့တခီန့ၣ်ဒီး အဝဲကစၢ်ကဒဲကဒဲ အ့ၣ်လိာ်တူနါလိာ်အသး ခးလိာ်မၤသံမၤဝီလိာ်အသး ဒီးမ့ၢ်တၢ်တခါလၢအလီၤသူၣ်တမုာ်သးတမုာ်စ့ၢ်ကီးမ့ၢ်နီၤ. အဃိသတးန့ၣ် ဖဲပယီၤထူဝဲဒၣ်သုးကျိၤဆၢကတီၢ်ဒီး အဝဲသ့ၣ်တဖၣ်နာ်က့ဒီး ကြၢးထူဝဲဒၣ်သုးကျိၤ ကြၢးမၤဝဲဒၣ်တၢ်လီၢ်န့ၣ် အဝဲကြၢးပာ်သူၣ်ပာ်သးမ့ၢ်နီၤ. ဒီးလၢတၢ်ဒ်န့ၣ်အဃိသတးဒီး အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢတၢ်တာ်တၢ် လၢခါဆူမဲာ်ညါ ထံရူၢ်ကီၢ်သဲးအတၢ်လဲၤသကိး အတၢ်မၤသကိး ထံရူၢ်ကီၢ်သဲးအတၢ်တုၤဆူဖီတၢၣ်အဂီၢ်န့ၣ်မ့ၢ်ဝဲဒၣ် တၢ်တာ်တၢ်ဖးဒိၣ်တခါမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးအစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်ဒုးဟးထီၣ်လၢ People's Spring ဒီးလၢန့ၣ် ခေတ်သစ် Media ဒီးသးလွံၢ်ခဲစ့ၢ်ကီးန့ၣ် ပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲပယီၤအသုးလၢအအိၣ်ဝဲဒၣ်လၢ မကွေးတိုင်း လီၤဆီဒၣ်လၢပခိၣ်ကူၣ်လ့ၣ်တၢ်န့ၣ် အဝဲပယီၤအသုးသ့ၣ်တဖၣ်န့ၣ် အါတက့ၢ်န့ၣ် ကဘီယူၤလၢအခးဝဲဒၣ်ဒီး ဒ်သိးလၢ ပကတဲ မကွေးတိုင်း စကဲတိုင်းသ့ၣ်တဖၣ်န့ၣ် အါတက့ၢ်လၢအဝဲက့ၤစူးပာ်ဝဲဒၣ် အကဘီယူၤဖဲပခိၣ်ကူၣ်လ့ၣ်တၢ်န့ၣ်လီၤ. ဒီး PDF သ့ၣ်တဖၣ်န့ၣ် ဃုသ့ၣ်ညါဝဲဒၣ်တၢ်လီၢ်တၢ်ကျဲဝဲန့ၣ် လီၤတံၢ်လီၤဆဲး ဒီးအဝဲန့ၣ်န့ၣ် လဲၤခးဝဲဒၣ်ဒီး ဒီးအဝဲန့ၣ် ပကတဲလၢ တယၣ်ခိၣ်မးမး ခီပညီန့ၣ် rocket rocket 107 အဆး ဒီးပကတဲလၢ 60 မမ အချံ သ့ၣ်တဖၣ်န့ၣ် ပှၤလဲၤခးဝဲဒၣ်အီၤန့ၣ် ဆၢကတီၢ်န့ၣ် ခးဝဲဒၣ် 60 မမ ဒုးကအိၣ်ညါလၢအခိၣ်အခိၣ်သၢ ဒ်သိးအဒိလၢတၢ်ဂီၤပူၤဒုး ဒီးမ့မ့ၢ်လၢ အဝဲန့ၣ်န့ၣ် ပကတဲလၢ ပကတဲ rocket ဒီး 107 န့ၣ် ခးဒၣ်အဖျၢၣ် 10 န့ၣ်လီၤ. ဒီးဖဲလၢအဝဲခးဝဲဒၣ်အဆၢကတီၢ်န့ၣ် ပထံၣ်ဘၣ်လၢတၢ်ကစီၣ်ပာ်ဖျါဝဲဒၣ်လၢအဝဲန့ၣ် ဘၣ်ဟးဂီၤကွံာ်ဝဲဒၣ် လေယာဉ်ပြေးလမ်းမ့ၢ်နီၤ ဒ်သိးအဝဲန့ၣ်န့ၣ် ပကတဲလၢ road ခီပညီန့ၣ် ပကတဲလၢ road မ့ၢ် ပကတဲလၢ ကဘီယူၤတၢ်ဝဲမ့ၢ်ဟးထီၣ်န့ၣ် အဝဲအကျဲအိၣ်မ့ၢ် ဒ်သိးဟးထီၣ်အဘ့ရံ ဒီးဟဲက့ၤကၠီၣ်လီၤအဘ့ရံအလီၢ် ဒီးအဝဲန့ၣ်န့ၣ် တၢ်တဲဝဲဒၣ်လၢဘၣ်ဟးဂီၤကွံာ်ဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ဘၣ်ဒိဘၣ်ထံးစ့ၢ်ကီးဒီးပှၤအိၣ်လၢကဘီယူၤပျီသ့ၣ်တဖၣ်န့ၣ် တစှၤန့ၣ်ဒ်ပှၤ 10 ဘျဲၣ်ဘၣ်န့ၣ် တၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးပှၤလၢ 10 ဘျဲၣ်အကျါန့ၣ် တဲဝဲဒၣ်လၢသၢဂၤအကျါန့ၣ် ဘၣ်ဒိစ့ၢ်ကီးဝဲဒၣ်ဒိဒိမုၢ်မုၢ်န့ၣ်လီၤန့ၣ် တၢ်ကစီၣ်ပာ်ဖျါအီၤစ့ၢ်ကီးဒၣ်န့ၣ်လီၤ. အဃိသတးန့ၣ်ဒီး ပယီၤကဘီယူၤပျီသ့ၣ်တဖၣ်န့ၣ် ပှၤ သူပှၤခးဝဲဒၣ်အီၤ တလီၢ်လီၢ်တလီၢ်လီၢ်လီၤမး နာ်က့ 15 မး ကကွၢ်ဒ်သ့ၣ်ညါဘၣ်. နရုရှားမဟါတနံၤနာ်က့န့ၣ် အဝဲ ပထံၣ်ဘၣ်လၢ Ukraine ခးဝဲဒၣ်ကဘီယူၤပျီဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ခဲအံၤန့ၣ် ပယီၤအတၢ်ဆီတလဲအိၣ်ထီၣ်ဒီဒူၣ်, တၢ်ဆီတလဲအိၣ်ထီၣ်ဒီဒူၣ်န့ၣ် တၢ်မနုၤလဲၣ်န့ၣ် အဝဲအိၣ်ဘှံးအိၣ်ဘှံးခဲအံၤန့ၣ် အဝဲက့ၤ recruit အသုးဒီး ထုးထီၣ်ဝဲဒၣ်အသုးဒိၣ်ဒိၣ်မုၢ်မုၢ်န့ၣ်လီၤ. ထုးထီၣ်ဝဲဒၣ်အသုးဒိၣ်ဒိၣ်မုၢ်မုၢ် ဒီးထူဝဲဒၣ်အသုးကျိၤ လီၤဆီဒၣ်တၢ်လၢနါယံာ်ကး ဟီၣ်ကဝီၤန့ၣ် ပကတဲတၢ်မၤကိကိ ဒီးမ့လး တၢ်မၤဆီဆီ ထီၣ်ဆူထးကီၢ်ပၤ တၢ်မၤသိသိ ဒီးစကခ ပှၤသ့ၣ်တဖၣ် ပာ်ဖှိၣ်လိာ်အသးအါအါဂီၢ်ဂီၢ် ဒီးထူဝဲဒၣ်သုးကျိၤန့ၣ်လီၤ. ဒီးပှၤသူသးဝဲဒၣ်ထံရူၢ်ကီၢ်သဲးတနီၤနီၤစံးဝဲဒၣ်လၢပယီၤခဲအံၤန့ၣ် အဝဲ ခီပညီပကတဲလၢ အသုးလၢအပာ်ဖှိၣ်ဝဲဒၣ်လၢ နေပြည်တော် အဂီၢ် ဝ့ၢ်တကူၣ်အဂီၢ် မန္တလေး အဂီၢ် သ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ တၢ်ဆၢကတီၢ်ဘၣ်လံလၢကဘၣ်မၤယွ့ကီးပှဲၤဒီး အဝဲသ့ၣ်တဖၣ်ကဘၣ်ထုးထီၣ်သူဝဲဒၣ်အသုးန့ၣ်လီၤ. ဒီးလၢထုးထီၣ်သူဝဲဒၣ်အသုးဒံးအဃိသတးန့ၣ် အသုးခိၣ်သုးနၢ်သ့ၣ်တဖၣ်န့ၣ် ဆီတလဲကွံာ်ဝဲဒၣ်အါမး, ဆီတလဲဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးပကွၢ်က့ၤဒ်သိးနီၢ်ဆိၣ်မ့ၢ်ဂ့ၤ, ဒီးလၢဖးကါမ့ၢ်ဂ့ၤန့ၣ် ခွဲးလီၤဝဲဒၣ်သုးကျိၤန့ၣ် ခံဘိသၢဘိ ခံဘိသၢဘိ, သုးကျိၤတဘိန့ၣ် ကအိၣ်လၢပှၤလၢကထိလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢတၢ်တာ်တၢ်ဒီးပှၤတၢ်ပၢၢ်ဆၢဖိဖးဒိၣ်န့ၣ်လီၤ. ဒီး ဘၣ်မနုၤဃိလၢအထုးထီၣ်သူဝဲဒၣ်အသုးဒ်အံၤလဲၣ်န့ၣ် ခီဖျိလၢအသုးလၢအရှုံးကွံာ်လၢတၢ်ဒုးတၢ်ယၤလၢညါသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ခီဖျိလၢ ပကတဲလဲၣ်န့ၣ် အစ့ဒၣ်တအိၣ်လၢၤဘၣ် ဒီးအဝဲန့ၣ်ထုးဖျါထီၣ်ဝဲဒီးစံးဝဲဒၣ်လၢ ဒ်သိးကၠီၣ်စၢ်လ့စံးဝဲန့ၣ် ခီပညီန့ၣ် ပကဘၣ်ထုးထီၣ်သုး ဒီးပကဘၣ် ခီပညီပကဘၣ်အိၣ်ဒ်သိးတၢ်လီၢ်ခံဒီး ပကဘၣ် recruit က့ၤလၢအသီလီၤန့ၣ် အဝဲတဲဖျါအီၤစ့ၢ်ကီးန့ၣ်လီၤ. အဃိသတးဒီးတၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်လၢတၢ်လီၢ်ကိးတီၤဒဲးန့ၣ် ခီဖျိလၢအဝဲန့ၣ်န့ၣ် ပယီၤထုးထီၣ်ဝဲဒၣ် တၢ်ပယီၤန့ၣ် အဝဲပကတဲလၢအိၣ်ဝဲဒၣ် ပထမခံစစ်, ဒုတိယခံစစ်, တတိယခံစစ်, အဝဲန့ၣ်န့ၣ် တၢ်မဲာ်ညါန့ၣ် အပတီၢ်အိၣ်လၢ ခီပညီန့ၣ် တၢတပတီၢ်လၢတၢ်ကဒီသဒၢလီၤသးအဂီၢ်, ခံတပတီၢ်လၢတၢ်ကဒီသဒၢလီၤသးအဂီၢ်, သၢပတီၢ်တပတီၢ်လၢတုၤဝဲဒၣ်လၢန့ၣ်ပံၤဒီးန့ၣ် ပကွၢ်ကဒါက့ၤလၢအဝဲန့ၣ်န့ၣ် AA ဒီး အဝဲပကတဲဒ်သိး MNDAA တၢ်ဒုးတၢ်ယၤန့ၣ် အဝဲတၢ်တုၤလၢအဝဲန့ၣ်န့ၣ် ပကတဲ တတိယခံစစ် အိၣ်, မ့မ့ၢ်လၢပှၤကညီကရံၣ်နံၣ်န့ၣ် အိၣ်ဒၣ်တုၤဖဲ ဒုတိယခံစစ် ဒ်လီၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပကဘၣ်ကွၢ်ဝဲဒၣ်တၢ်ဝဲန့ၣ်ဝးဝး, ခီပညီန့ၣ် အပတီၢ်ခံ အပတီၢ်တၢ အပတီၢ်ခံ အပတီၢ်သၢသၢ, ကီၢ်ပယီၤန့ၣ်ရဲၣ်လီၤဝဲပတီၢ်တၢ, တၢန့ၣ် ပကတဲအိၣ်လၢကစၢၢ်ခံကလူတကျါ လၢတၢ်လီၢ်လၢမ့ၢ်ပာ်တ့ၢ်ဒီးညီညီဖိလီၤ. နီၣ်ဂံၢ်ခံခါတခါန့ၣ် မ့ၢ်တၢ်လၢအရ့ဒိၣ်နီၢ်, နီၣ်ဂံၢ်သၢခါတခါန့ၣ် မ့ၢ်ဝဲဒၣ်အသးသမူအိၣ်တၢ် အဝ့ၢ်လီၢ်ခိၣ်သ့ၣ်အိၣ်တၢ်လီၢ်န့ၣ်လီၤန့ၣ်, အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. ဒီး လၢတၢ်ဒုးတၢ်ယၤထုးထီၣ်ဝဲဒၣ်အပှၤဒ်အဃိသတးဒီး AA ဖဲမဟါယံၤယကွၢ်လၢ ဧရာဝတီ အတၢ်ကစီၣ်အပူၤန့ၣ် စံးဝဲဒၣ်လၢ ခဲန့ၣ်ကွၢ်လၢ စစ်တပ်စစ်ဆင်ရေး ခီန့ၣ် အတၢ်လီၤစၢ်ဝဲဒၣ် ဒီးအဝဲန့ၣ်ကမၤဒၣ်တပှဲၤဂီၢ်န့ၣ်လီၤ. ဒီးပကွၢ်က့ၤလၢမဟါကိၣ်န့ၣ် ထုးထီၣ်ဝဲဒၣ်အပှၤ ဗျူဟာ ယာယီဗျူဟာ သုးကျိၤန့ၣ် အဝဲ ပကတဲလၢ သုးရ့ၣ်သၢဘ့ၣ် ဒီးတၢ်ဒုးတၢ်ယၤန့ၣ် ဖဲလၢ AA ဖီၣ်န့ၢ်အီၤဝံၤအဆၢကတီၢ်န့ၣ် အဝဲတဲဖျါထီၣ်ဝဲဒၣ်လၢ တၢ်ဝဲန့ၣ်န့ၣ် မ့ၢ်ဒၣ်လၢခီပညီ စစ်တပ် ခီပညီသးသဟီၣ်တအိၣ်လၢၤဘၣ်, သးသဟီၣ်လီၤနွံလီၤဘဲအဃိသတးဒီး အဝဲန့ၣ် သးသဟီၣ်လီၤနွံလီၤဘဲအဃိသတးဒီး အဝဲန့ၣ် ပကတဲလဲၣ် သးသဟီၣ်လီၤနွံလီၤဘဲအဃိသတးဒီး အဝဲန့ၣ်ပှၤမၤနၢၤအီၤညီညီန့ၣ်လီၤန့ၣ်တခါ, ဒီးတၢ်သိၣ်လိသီလိစ့ၢ်ကီးန့ၣ် တမ့ၢ်တၢ်လၢလၢပှဲၤဒ်သုးမုၢ်ဒိၣ်ပံာ်သးအသိးန့ၣ် တလၢတပှဲၤဘၣ်အဃိသတးဒီး မ့ၢ်ဝဲဒၣ်တၢ်တခါလၢ တၢ်ကဲထီၣ်အသးဒီးအီၤအဝဲသ့ၣ်န့ၣ်လီၤ. အဝဲတဲဖျါဒၣ်တၢ်ကစီၣ်အပူၤန့ၣ်လီၤ. ဒီးဆူညါတခါ တၢ်ကစီၣ်အီၤန့ၣ် ပဟံးန့ၢ်အီၤလၢ People's Spring အပူၤလီၤ. ဘၣ်ဆၣ်နာ် People's Spring ကွဲးတၢ်ကစီၣ်န့ၣ် တဘျီတခီၣ်န့ၣ် မ့ၢ်စီတလၢ မ့ၢ်ဆိတလၢဧါ, မ့ၢ်ဘၣ်တုၤလဲၣ် ကမၣ်တုၤလဲၣ်ဒီးတၢ် ပယီၤတၢ်ကစီၣ်ဟးထီၣ်တဘျီဒီး ပှၤ follow အိၣ်လၢ million ဒီး ပတဲနၤဒုးတမ့ၢ်အကမၣ်ဘၣ်န့ၣ်နီၤ. အကဲန့ၣ် တဘျီတခီၣ်န့ၣ် ပကွၢ်က့ၤလၢပှၤအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် စံးဝဲဒၣ်လၢ မ့ၢ်လီၤ. အဝဲန့ၣ် ပကဘၣ်ကိးထံၣ်လိာ်အီၤ ပကဘၣ်တဲသကိးတၢ်, မ့တမ့ၢ်ဘၣ်ခီန့ၣ် လဲၤမၤန့ၢ်ဝဲတၢ်ကစီၣ်ဖဲလဲၣ်. နဝဲန့ၣ် ယဆိကမိၣ်သးလၢလဲၤမၤန့ၢ်တၢ်ကစီၣ်သ့ၣ်တဖၣ်န့ၣ် မ့ၢ်ဒၣ်လၢ ပှၤလၢတၢ်မဲာ်ညါသ့ၣ်တဖၣ်ဆှၢန့ၢ်အီၤ, ပှၤလၢတၢ်မဲာ်ညါသ့ၣ်တဖၣ်တဲသကိးတၢ်ဒီးလီၤ. မ့ၢ်တတဲသကိးဘၣ်ဒီး အဝဲ ခီပညီကဲထီၣ်အသးတသ့ဘၣ်သၢနီၤ. ပှၤတဲတၢ်နာ်က့အိၣ်ဒၣ်စီတၢ်မနုၤခဲလၢာ်လီၤဒီးနီၤ. မ့ၢ်နတတဲဒီးနီတဂၤဒီး အဝဲနကလဲၤတဲယၤ ဒ်ဆိကမိၣ်သးတမ့ၢ်တၢ်အိၣ်ခံဘၣ်န့ၣ်နီၤ. အဃိသတးန့ၣ်န့ၣ် ကွဲးလီၤဒၣ်ဖဲမဟါန့ၣ် တၢ်ဒုးတၢ်ယၤလၢဝီၤလ့ၤန့ၣ် ဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ပယီၤစခါန့ၣ်အိၣ်ထီၣ်ဒၣ်သၢဖျၢၣ်လၢအမ့ၢ်ဝဲဒၣ်ထံသၢလဲၣ် ဒီးပကတဲလၢအူကြ့ၣ်ထါ ဒီးဝီၤလ့ၤဗျူဟာန့ၣ်လီၤ. ဒီးခဲအံၤန့ၣ် ပှၤဒုးဝဲဒၣ်သၢဖျၢၣ်လၢတဘျီဃီလီၤ စးထီၣ်လံ. စးထီၣ်ဒီးပယီၤအသုးန့ၣ် မ့မ့ၢ်လၢ တၢ်ကွဲးဝဲအပူၤမ့ၢ်နီၤ People's Spring ကွဲးအပူၤန့ၣ် လၢဝီၤလ့ၤဗျူဟာန့ၣ် ပှၤထီၣ်န့ၢ်ဝဲဒၣ် ပကတဲကးက့တနီၤလံ. ဒီးဖဲလၢအဝဲန့ၣ် ရဲစခန်း န့ၣ် ပှၤချုးန့ၢ်စ့ၢ်ကီးဒီးကျိတနီၤ, ဒီးပှၤချုးန့ၢ်စ့ၢ်ကီးဒီး အဝဲန့ၣ်န့ၣ် ပကတဲလၢ ပယီၤအသံစိာ်ဝဲဒၣ်တနီၤန့ၣ်လီၤ. ဒီးပယီၤတၢ်ကစီၣ်န့ၣ် ပာ်ဖျါဒၣ်လၢတၢ်ဒုးတၢ်ယၤန့ၣ်ဆူၣ် ဒီးပယီၤန့ၣ် အဝဲန့ၣ်ခးဝဲဒၣ် 120 မမ န့ၣ် ဒ်အံၤဒ်အံၤ, ဒီးဘၣ်ဒိဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ် လၢအအိၣ်လၢတၢ်ကပိာ်ကပၤသ့ၣ်တဖၣ် သံတနီၤဘၣ်ဒိတနီၤန့ၣ်အိၣ်ဝဲဒၣ်န့ၣ်လီၤ. ဒီးဝီၤလ့ၤဗျူဟာ အကပိာ်ကပၤ ထံသၢလဲၣ်အကပိာ်ကပၤ ဒီးအူကြ့ၣ်ထါကပိာ်ကပၤန့ၣ် ခီဖျိလၢတၢ်ဒုးဆူၣ်ထီၣ်လၢခံမံၤခံကပၤလၢာ် ဒိၣ်ဒိၣ်မုၢ်မုၢ်အါအါဒ်အံၤအဃိသတးဒီး တၢ်စံးဝဲဒၣ်လၢပယီၤအသုးသ့ၣ်တဖၣ်န့ၣ် ကျဲအိၣ်ဒၣ်တဘိလၢကဘၣ်က့ၤစံၣ်ဖျိးဝဲဒၣ်ဆူယိၤကီၢ်လီၤ. ဒီးမ့ၢ်ခီဒုး ပှၤကခိးအခိၣ်ဒ်လဲၣ် ပှၤကဒီသဒၢအီၤဒ်လဲၣ်ခီဒုး အဝဲဒိးသန့ၤထီၣ်အသးလၢ ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ်လီၤ. ဒီးတၢ်ရဲၣ်တၢ်ကျဲၤအဝဲခီဒုးစးထီၣ်အသး ပကတဲ ဖးယံာ် ခီပညီတဘျုးသီလံ. နာ်က့ဒီးယလါခီဒုးဟးထီၣ်တလီၤတံၢ်လီၤဆဲးဒံးဘၣ်. နာ်က့ဒီးပနာ်သပှၢ်တၢၢ်လၢဆူမဲာ်ညါဒုး အဝဲကဟဲဖျါထီၣ်က့ၤတဆီတဆီတဆီလီၤမ့ၢ်နီၤ. တၢ်လၢ တၢ်ဒုးတၢ်ယၤန့ၣ် မ့ၢ်ကွၢ်ဒ်သိးသုးက့ခံဒုဝဲ, သုးက့သၢဒုဝဲ, သုးက့တၢဒုဝဲန့ၣ် မၤသးတၢ်ဘံၣ်တၢ်ဘၢဂ့ၤဒိၣ်တကဲး. နာ်က့န့ၣ် မ့မ့ၢ်ထံဆၢကီၢ်ဆၢန့ၣ် ဒိးသန့ၤအသးလၢ နီၣ်ဂံၢ်တၢတပှၢ်ဒီး လၢပှၢ်နာ်က့လၢအိၣ်ဒီးတၢ်ဆဲးကျၢဆဲးကျိးန့ၣ် နီၣ်ခံထံၣ်ထံၣ်ဒီးအဝဲန့ၣ်န့ၣ် ပကတဲဒ်သိး တၢ်ထံဆၢကီၢ်ဆၢ နတုၤလၢနစးအဘျီဃီပအိၣ်လၢယိၤကီၢ်တပၤနာ်က့ဒီး အတလၢလၢာ်လီၤမး တၢ်အိၣ်သးဒ်လဲၣ်ဒ်လဲၣ် အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သး ကိးဘၣ်ဒဲး ဒီးပကထံၣ်ကမၣ်ထဲ media ဒီး တမ့ၢ်လီၤစ့ၤဘၣ် တၢ်အိၣ်ထံဆၢကီၢ်ဆၢဒီး မ့ၢ်သိသုးက့သၢ သုးက့ခံ သုးက့တၢမၤဝဲဒၣ် အီၣ်မုၢ်တၢ်မံၤအီၣ်ဝဲလၢမးတၢ်ကစီၣ်ဟးလီၤက့ၤ မ့မ့ၢ်လၢ ပကတဲဒ်သိး ထံဆၢကီၢ်ဆၢဒီး သီၣ်ထီၣ်ထဲးထးထဲးထးတဘျီဃီ ပှၤသ့ၣ်ညါတလံလီၤမးနီၤ. အဃိသတးဒီး တဲဝဲဒၣ်တၢ်ကစီၣ်ဒ်န့ၣ်လီၤ. နာ်က့ဒီး မ့ၢ်တုၤလဲၣ် တမ့ၢ်တုၤလဲၣ်ဒီး အဝဲဒိးသန့ၤထီၣ်အသးလၢ ခီပညီဒိးသန့ၤထီၣ်အသးလၢ အဝဲသ့ၣ်မ့ၢ်ပံၤအတၢ်ဟူးတၢ်ဂဲၤန့ၣ်လီၤ. ဒီးဆူညါတခါ တၢ်ကစီၣ်န့ၣ် လၢ KIC အပူၤ ဒီးပာ်ဖျါဝဲစ့ၢ်ကီးလီၤ. ဒီးလၢအဝဲန့ၣ်န့ၣ် People's Spring အပူၤ ဒီးပာ်ဖျါဝဲစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ်ဒ်အံၤ, ပယီၤအသုးလါပူၤကွံာ်တသီခံသီန့ၣ် အဝဲပာ်ဖှိၣ်ထီၣ်လိာ်အသး ဒီးလၢသုးရ့ၣ် 11 အဟီၣ်ကဝီၤ လၢသုးက့လွံၢ်တခီပၤန့ၣ် အဝဲ ပကတဲလဲၣ်န့ၣ် အဝဲဟဲက့ၤစံးဝဲဒၣ်ဆူ KNLA သုးက့လွံၢ်ဟီၣ်ကဝီၤ လၢအမ့ၢ်ဝဲဒၣ်သုးရ့ၣ် 11 သုးက့ဘျံးတဝဲၢ် သုးက့လွံၢ် အတၢ်တီခိၣ်ရိၣ်မဲအဖီလာ်န့ၣ် ပှၤဟဲက့ၤဝဲဒၣ်ပှၤဃုဂၤ ဒီးဟဲက့ၤစိာ်ဝဲဒၣ်ဒီး အဝဲန့ၣ်ကျိခံခိၣ်န့ၣ်လီၤ. ဒီးပှၤတနီၤနီၤန့ၣ် သံကွၢ်ဘၣ်မနုၤဃိလၢတဟဲက့ၤစိာ်ကျိလဲၣ်. ဒီးအဝဲန့ၣ်ယထံၣ်လၢတၢ်စံးဆၢပူၤန့ၣ် ခီဖျိလၢဟဲက့ၤလၢ ကျဲယံၤကပိာ်ထီအဃိသတးဒီး ဟးမကၠူမကၠါဘျီဒီး သးဝံၤလီၤဒိ စိာ်ဝဲတန့ၢ်တလီၢ်လၢၤဘၣ်. ဒီးအဝဲန့ၣ်န့ၣ် တဘျီတခီၣ်ဒီးအဝဲကဲထီၣ်အသးဒ်န့ၣ်န့ၣ်လီၤ. အဝဲန့ၣ်တခါဒီး အဝဲပကွၢ်က့ၤဟီန့ၣ် ပယီၤသုးနာ်က့န့ၣ် အစ့ဒၣ်န့ၣ်တအိၣ်လၢၤထဲန့ၣ်ဘၣ်, တၢ်ဘၣ်ဟ့ၣ်လီၤအသး ဒီးအဝဲန့ၣ်န့ၣ် ပကတဲ ဟဲက့ၤပာ်ဖှိၣ်မၤသကိးတၢ်ဒီး KNLA သ့ၣ်တဖၣ်အါထီၣ်အါထီၣ်မ့ၢ်နီၤ. နာ်က့တၢ်ကစီၣ်နမ့ၢ်ကွၢ်တက့ၢ်အီၤဃဲဃဲန့ၣ် ပှၤလၢဟဲက့ၤဟ့ၣ်လီၤအသး ပှၤလၢအဟဲက့ၤယူၢ်အီၣ်နီၣ်တယၢ်ဝါ ဟဲက့ၤဒီးကျိချံပှၤအသး ဟဲက့ၤဒီးတၢ်ပကတဲလံာ်လဲၢ်သ့ၣ်တဖၣ်န့ၣ် ပှၤတမၤသံအီၤဘၣ်. ဒီးပှၤပာ်မူပာ်ကဲအီၤ ပှၤအံးထွဲကွၢ်ထွဲအီၤဂ့ၤဂ့ၤန့ၣ်လီၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးပကွၢ်ကဒါက့ၤလၢအီစံယါသုးကျိၤန့ၣ် အဝဲ ဗျူဟာ 32 လၢသုးခိၣ်ဒးဘီ တီခိၣ်ရိၣ်မဲဝဲမ့ၢ်ဂ့ၤ, သုးခိၣ်စီကီၢ်တီခိၣ်ရိၣ်မဲမ့ၢ်ဂ့ၤ, သုးခိၣ်အဝဲန့ၣ် ကၠီသဲးတီခိၣ်ရိၣ်မဲမ့ၢ်ဂ့ၤန့ၣ် ခဲလၢာ်န့ၣ် ပှၤလၢဟဲက့ၤစံၣ်သ့ၣ်တဖၣ်န့ၣ် ပှၤပာ်ဖှိၣ်အီၤ, ဒီးအဝဲန့ၣ်န့ၣ် ခီပညီန့ၣ် ပှၤဖုန့ၣ်န့ၣ်မ့ၢ်ပှၤလၢအဝဲန့ၣ်ပှၤဖီၣ်ဆူၣ်လၢသုး, ဒီးအဝဲသ့ၣ်တဖၣ်န့ၣ် သးဟ့က့ၤဝဲဒၣ် မီၤစိရိၤ, ဒီးဟဲက့ၤအိၣ်ဒီးထီၣ်တၢ်မၤလိကကနနၤ, ဒီးအဝဲန့ၣ်ပှၤဟ့ၣ်လီၤဒီးကျိဒီးဝၣ် ကကနနၤလီၤ. လၢကက့ၤဒုးက့ၤဝဲဒၣ် အီစံယါအဂီၢ်န့ၣ် ပထံၣ်ဘၣ်လၢတၢ်မၤလိပျၢ်လံ. တၢ်မၤလိပျၢ်ဒီးပကွၢ်ဒီးပှၤကညီနီၣ်ဂံၢ်ဒီးကအိၣ်လၢပှၤ 40 ဒီး 60 လၢ 80 ဘၢၣ်စၢၤလီၤနီၤ. အဃိသတးန့ၣ်ဒီးမ့ၢ်ဝံၤဘျီဒီးအဝဲန့ၣ်ကစးထီၣ်လီၤန့ၣ်, အဝဲမ့ၢ်စ့ၢ်ကီးတၢ်တခါလၢ ပကဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ်ဒီး ပှၤတနီၤနီၤဃီဒီးစံးဝဲ ဟ့ၣ် ပှၤတအိၣ်န့ၣ်ဖီၣ်န့ၢ်ပှၤဒီးတမၤသံဝဲ, တနီၤနီၤဒီးဟ့ၣ် ဒ်လဲၣ်ဒ်လဲၣ်မ့ၢ်နီၤ. နာ်က့ဟီန့ၣ် တၢ်လၢထံရူၢ်ကီၢ်သဲးန့ၣ် နဂဲၤမ့ၢ်သ့န့ၣ် ပှၤသူၣ်က့သးပှၢ်သ့ၣ်တဖၣ်ဂဲၤဝဲန့ၣ် ဆိကမိၣ်တၢ်ဖးယံၤညါ, ဆိကမိၣ်တၢ်ဖးယိာ်ညါ, အဝဲသ့ၣ်တဖၣ်န့ၣ် တမၤသံဝဲဘၣ်န့ၣ် တၢ်ရဲၣ်အကျဲၤအိၣ် ဒီး ဒ်သိးအဝဲန့ၣ်န့ၣ် ပတဲတလီၢ်လီၢ်လီၤ. နီၣ်ဂံၢ်တထံၣ်န့ၣ် ဒုၣ်ဒါလီၤစှၤတဂၤ, နီၣ်ဂံၢ်ခံထံၣ်တထံၣ်န့ၢ်ဘၣ်ခီလီ အဝဲန့ၣ်ကျိ, နီၣ်ဂံၢ်သၢထံၣ်တထံၣ်န့ၢ်ဘၣ်ဒီး information တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဃိသတးဒီးမ့ၢ်တၢ်တခါလၢ အဝဲန့ၣ်ထံရူၢ်ကီၢ်သဲးပှၤဂဲၤဝဲဒၣ်န့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်တခါယဟံးန့ၢ်လၢ People's Spring အပူၤန့ၣ်လီၤ. ဒီးကွဲးဝဲဒၣ်လၢ အဝဲဖဲမဟါတနံၤန့ၣ်လၢ ပကတဲ ဖးစီတၢ်ဒုးန့ၣ်ဆူၣ်ဘၣ်ဖၢလံလီၤ. ဖးစီတၢ်ဒုးန့ၣ်ဆူၣ်ဒိၣ်မးန့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် ကလလတမ့ၢ်နီၤ, ကလလတ အဝဲန့ၣ် Karenni Nationality မ့ၢ်နီၤ, Liberation Front လၢညါန့ၣ် Liberation Front ခဲကွဲ Liberation Army အဝဲန့ၣ်န့ၣ် အ 626 မ့ၢ်နီၤ, အသုးရ့ၣ် 626 န့ၣ် အပှၤသံဝဲဒၣ်သၢဂၤပှဲၤထီၣ်လံ. ဒီးတၢ်ဒုးတၢ်ယၤန့ၣ် စံးဝဲဒၣ်လၢဖးစီန့ၣ် ပှၤမၤန့ၢ်က့ၤဝဲဒၣ် 134 န့ၣ်ဝံၤလံ, အိၣ်တီၢ်ဒၣ် 135 လီၤ. 134 135 ဒုးအိၣ်တၢ်လီၢ်ဒ်လဲၣ်ဒုး ပှၤလၢအလဲၤဘၣ်သ့ၣ်တဖၣ်ဒီးကသ့ၣ်ညါလီၤ. ဒီးတၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ဒိၣ်မး, ဒီးပယီၤခီန့ၣ် ဒ်သိးလၢ 134 135 သုးတလီၢ်တဂၤအဂီၢ်န့ၣ် အဝဲန့ၣ်န့ၣ် ပကတဲလၢ ဘၣ်ပျံၤဘၣ်ဖုးတၢ်ဒီးအဝဲန့ၣ်န့ၣ် ဘၣ်ခိးခးဝဲဒၣ် ဒီးကဘီယူၤစ့ၢ်ကီးန့ၣ် တနံၤခံဘ့ၣ်သၢဘ့ၣ် တနံၤခံဘ့ၣ်သၢဘ့ၣ်န့ၣ် ခးတၢ်ကိးနံၤဒဲးလီၤ. ဘၣ်မနုၤလဲၣ် ပှၤသူသးတၢ်စံးဝဲဒၣ်လၢ ဖးစီမ့ၢ်လီၤလံဘၣ်ဖုးသၢပျၢၤန့ၣ် ဖ စီၣ်မ့ၢ်လီၤလံဘၣ်ဖုးသၢပျၢၤန့ၣ် မ့မ့ၢ်လၢဘီလခဲန့ၣ် လၢအဂီၢ်န့ၣ် မ့ၢ်တၢ်ဘၣ်ယိၣ်ဘၣ်ဘီဖးဒိၣ်, ဘီလခဲအီၤဒ်တၢ်အိၣ်သးတဒ်သိးဖးစီဘၣ်သ့နီၤ, မ့မ့ၢ်လၢ နာ်က့ဘီလခဲအစခါန့ၣ် ပှၤထီၣ်န့ၣ် ဖးအါလံ အကးက့လၢဟးဆီလီၤဒၣ်လၢ ဝ့ၢ်အကပိာ်ကပၤတၢ်တၢ်, ဘီလခဲအီၤန့ၣ် နမ့ၢ်ကွၢ်လၢအကးက့ ပယီၤသုးရ့ၣ်အီၤန့ၣ် အိၣ်လၢတိၢ်ကျိဝဲ, ဒီးလၢအကးက့အီၤဒီးအိၣ်လၢတၢ်ဒီခိၣ်ဒီးပှၤထီၣ်န့ၣ်ဘျီဒီး အဝဲဒုးကက့စံၣ်အိၣ်ဖှိၣ်ဝဲဖဲန့ၣ်န့ၣ် ဒ်အဝဲန့ၣ် ဖးစီအသိးလီၤ. က့အိၣ်ဖှိၣ်ဝဲဒၣ်ဖဲ ပကတဲတံၤသိငါန့ၣ် နာ်က့ဒုးဆိကမိၣ်သးတယံာ်ဘၣ်ဒီးတၢ်ကစီၣ်ကဒီးလီၤ. လၢပဆၢမုၢ်လၢ်လၢမုာ်လီၤမ့ၢ်နီၤ. ဒီးတနံၤညါအံၤတဂီၤညါဟီဒီးယကတဲဘၣ်စၢၤပှဲၤ, မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.